ဂ့ၤ ကိးမီကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, တၢ်ဂၢၢ်ထီၣ်မုၢ်ဟါလီၤဘျီအံၤ တဲညီလိၤလိၤ လၢဒီပုၢ်ဝဲၢ်ကညီဖိမဲာ်ညါကိးဒံကိးဂၤ တအီလုၢ်ထံဘၣ်ဒီးခံသီလံ, ပှၤ ဂီၤခီဒီးနးနး ဟါလီၤခီဒီးနးနးနီၤ, မ့မ့ၢ်လၢယလဲၤဃုအီၣ်ဃးအီၣ် ယလဲၤဒုးအီၣ်ဝံၤမတၤလဲၣ် ယဟဲက့ၤဒီးယအီလုၢ်ထံ, တလဲၤဘၣ်ဘၣ်တသီခံသီလံ, ဒီးယအဲၣ်ဒိးပာ်ဖျါတၢ်ကစီၣ်တခါမ့ၢ်ကီး, တခါန့ၣ်လီၤဆီနီၤ, တခါအံၤန့ၣ် ယဆိကမိၣ်ယကွၢ်က့ၤဃဲဃဲန့ၣ်, ယိၤဒိၣ်ဒီးအခီၣ်ထံးဒီး လဲၤသးတမျိုး, တၢ်ပာ်သူၣ်ပာ်သးလဲၤသးတမျိုးခါအံၤဒီး အလဲၤကသးတမျိုး, တယၤတဘၣ်ဘၣ်နီၤ, ကတဲမးလၢ ထံဟူးကီၢ်ဟူး, ထံဟူးကီၢ်ဟူး, အအံၤန့ၣ် ပာ်လီၤဝဲဒၣ် 6 နၣ်ရံၣ်အတီၢ်ပူၤဒ်လီၤ တၢ်ကစီၣ်တခါအံၤ လၢထံဆၢကီၢ်ဆၢတၢ်ကစီၣ် စံးဝဲဒၣ်အခိၣ်တီကအံၤလၢယိၤဒိၣ်ကီၢ်စဲၣ်န့ၣ် အဝဲမၢဆူၣ်ဝဲဒၣ်ပိာ်မုၣ်ဒီးပိာ်ခွါအနံၣ် 50 တုၤဖဲ 60 န့ၣ် မၢမၤလိဝဲဒၣ်တၢ်ဒုးဒ်သိးကဒီသဒၢသး, တၢ်တခါတကမၣ်ဘၣ်, သုကနၣ်တကမၣ်ဘၣ် ဒီပုၢ်ဝဲၢ်, ကမၤလိဝဲဒၣ်သး, အဃိန့ၣ် တၢ်ကတိၤတဖျၢၣ် ယနၢ်ပၢၢ်အခီပညီလၢယိၤဒိၣ်န့ၣ် မုၢ်တနံၤဘျီန့ၣ် ကဒီသဒၢလီၤသးသ့ မၢထံဖိကီၢ်ဖိ မၤလိသးဒီး တၢ်ဒီသဒၢလီၤသးခးသ့ၣ်နၤကဘၣ်သ့, ကလဲၤကလီၤကဘၣ်သ့မး, ဆိကမိၣ်န့ၣ် ကမ့ၢ်တၢ်ဝဲအံၤ, လဲၤကွၢ်လၢတၢ်ကစီၣ် တၢ်ကစီၣ်န့ၣ် ပဖးတဘၣ်ယိၤနၤကွဲးဝဲဒၣ်ခါ ကီၢ်ပယီၤတၢ်ကစီၣ်ကန့ၣ်လီၤ, ပတဲမၤကန့ၣ် ယဖးတဘၣ်ဘၣ်နီၤ, လၢ 16 သီ အဝဲဒၣ် January နီၤ 2025, တဲဝဲဒၣ် SSP ဒီး SSA send ဒီးမ့ၢ်ဒၣ်ပကတဲလၢဖုၣ်န့ၣ် ယိၤဒိၣ်လီၤနီၤ, အဝဲမၢဆူၣ်ဝဲဒၣ် ပှၤဒူဖိသဝီဖိန့ၣ် ကဘၣ်ဒီသဒၢက့ၤ အကစၢ်ထံအကစၢ်ကီၢ် အကစၢ်ဝ့ၢ် ဒီးဘၣ်တၢ်တခါန့ၣ် အဘၣ်တကံဒ်လီၤ. ဒီးလီၤဆီဒၣ်ဝ့ၢ်န့ၣ် တဘျုးဖျၢၣ်တတဲလၢၤဝ့ၢ်အမံၤဘၣ်နီၤ, ယတတဲလၢၤဘၣ်အဃိသတးန့ၣ် ယကလဲၤလၢတၢ်ပဲာ်ထံနီၤဖးခဲကီး ယကဖးဂုာ်ဒီပုၢ်ဝဲၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ် ဒီးပှၤသဝီဖိတဂၤန့ၣ် တဲဝဲဒၣ်နီၤ အိၣ်ဝဲဒၣ်လၢတၢ်လီၢ်တတီၤ တတဲအမံၤလၢၤဘၣ်နီၤ, ဘၣ်တၢ်မၢဆူၣ်အီၤလၢကလဲၤမၤလိဝဲအသးနီၤ, လဲၤထံၣ်ဝဲဒၣ်ပှၤအါဒံအါဂၤန့ၣ် မ့ၢ်ဝဲဒၣ်ပှၤလၢအသးပှၢ်လဲၣ်လဲၣ်လီၤ. အခီပညီသးပှၢ်ဒီးကဘၣ်မ့ၢ် 50 ဆူဖီခိၣ်သုနီၤ 60 ဧါ, ကန့ၣ်နီၤ, ဘၣ်မၤလိသးန့ၣ် 45 သီ ဝံၤမးန့ၣ် ပကပျၢ်က့ၤအီၤလၢဟံၣ်နီၤ. အဃိသတးန့ၣ် ကဘၣ်ကဲထီၣ်ဝဲဒၣ်ယိၤဒိၣ်အသုးကိးဂၤဒဲးန့ၣ်လီၤ. ဒီးဘၣ် တကမၣ် နဒီသဒၢထံကီၢ် ပှၤလၢအသးအိၣ်ဒူၣ်န့ၣ် သူၣ်ပှၢ်သးပှၢ်ဒ်သိး ယိၤကီၢ်အဲၣ်ဒိးဒုးဝဲဒၣ်ဒီး ဝၤဂီၤဒူၣ်န့ၣ် လဲၤကိၢ်လံနီၤ, တၢ်ဆၢတဲာ်တအိၣ်ဘၣ်, တၢ်ဟ့ၣ်လီၤတၢ်ကလုၢ်တအိၣ်ဘၣ်, ပှၤသူၣ်က့သးပှၢ်သုးလီၢ်လံၤဒူၣ်န့ၣ် အဲၣ်ဒိးထီၣ်တၢ်ဒုးလဲၤကိၢ်လံ, ပှၤတဟ့ၣ်အီၤတၢ်ခွဲးတၢ်ယာ်ဘၣ်ဃီနီၤ, နကစၢ်ဟံၣ်နကစၢ်ဃီ နကစၢ်တၢ်လီၢ်တၢ်ကျဲဒုး နကပျဲပှၤဂၤဂုၢ်န့ၢ်တၢ် နကပျဲမ့ၢ်အီၤလၢဂုၢ်ဒုး ပှၤတ okay နီတဂၤဘၣ်. ယတတဲအါလၢၤဘၣ်, တၢ်ဂ့ၢ်ယဖးအဂ့ၢ်အကျိၤသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ် တၢ်ဂ့ၢ်ဒ်အံၤန့ၣ် နၢ်ပၢၢ်တထံၣ်ဃီလၢ ယိၤဒိၣ်အကီၢ်စဲၣ်န့ၣ် ကဟုကယာ်ဒီးဒီသဒၢလီၤသးလံန့ၣ်လီၤ. ဒီးတၢ်ကစီၣ်န့ၣ် အဝဲဒၣ် สำนักข่าวชายขอบ န့ၣ် ကွဲးလီၤ ကွဲးဝဲဒၣ်ဆူအမဲာ်ညါကအံၤ ယဖးလၢလၢကၠီကၠီလၢ ယတမိၣ်သးဖးခဲလၢာ်ခဲဆ့ တဲဂုာ်ဒီပုၢ်ဝဲၢ်ခဲလၢာ်ခဲဆ့လၢၤဘၣ်. ယဆိကမိၣ်သးလၢအဘျုးအဖှိၣ်တအိၣ်ဘၣ်. အဃိသတးန့ၣ် ကတဲမးလိၤလိၤ နာ်က့အကွဲးဝဲဒုး ကွဲးဝဲလီၤတံၢ်လီၤဆဲးလီၤမး. ကတဲမးလိၤလိၤ တဲဝဲဒၣ်အဒူဖိသဝီဖိလၢ အနံၣ်အလါဘၣ်လၢကကဲသုးတဒူၣ်န့ၣ် လၢယိၤဒိၣ်အကိပူၤန့ၣ် အိၣ်ဒီးတလၢၤဖဲတၢ်လီၢ်ဖဲန့ၣ်နီၤ, တလၢၤဒီးမၠီၣ်စ့ၢ်ကီး, မၠီၣ်တလၢၤအတၢ်လီၢ်တၢ်ကျဲသ့ၣ်တဖၣ်န့ၣ် တဲဝဲဒၣ် အဖိအလံၤလၢအဃ့ၢ်မုၢ်ဟးဖျိးလၢတဟဲကဲသုးတဟဲဆဲးလီၤမံၤဘၣ်သ့ၣ်တဖၣ်န့ၣ် အမိၢ်အပၢ်ဘၣ်လဲၤတူၢ်ခဲးတၢ်လၢအဂီၢ် တဲဝဲဒၣ်နီၤ. မ့တမ့ၢ်တသ့ၣ်ညါဘၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဃိန့ၣ် ယတဲဒ်န့ၣ်လီၤ. ဒီး ပကတဲမး တရူး ဘၣ်ဃးလၢတရူးဒ်လဲၣ် ဒီပုၢ်ဝဲၢ်ခါအံၤ တၢ်ကစီၣ်ခါကွဲးဝဲဒၣ်နီၤ, တရူးတၢ်ကစီၣ်သန့ဟဲပာ်ဖျါထီၣ်ဝဲဒီး အဝဲဒၣ် ပှၤဘၣ်မူဘၣ်ဒါလၢ ခွံမံၤ လၢတရူးအကီၢ်န့ၣ် ပှၤကူၣ်ဘၣ်ကူၣ်သ့လၢတရူးအကီၢ်န့ၣ် အတၢ်ကတိၤဖျါထီၣ်ဘၣ်ဃးလၢထံဆၢကီၢ်ဆၢတခါအံၤန့ၣ် အဘၣ်ဃးဘၣ်ဆဲဒီးအဝဲသ့ၣ်ကလီၤ. တၢ်သံကွၢ်န့ၣ်အိၣ်ထီၣ်ဝဲ လီၤတံၢ်ဒ်သိးတၢ်ကစီၣ်မုၢ်ကီၢ်တခါလၢယတဲန့ၣ် မ့ၢ်ဝဲဒၣ် ပှၤအဲၣ်ဒိးကဲဟ့ၣ်ဒုးဝဲဒၣ် ကီၢ်ပယီၤန့ၣ် ကဲဘၢအဆၣ် ပှၤပာ်ဝဲဒၣ်လၢတၢ်ဒုးတၢ်ယၤအိၣ်ဖးယံာ်ဖးယီၤလံ ပှၤသူဝဲဒၣ်တၢ်ခွဲးတၢ်ယာ်တခါအံၤန့ၣ် လၢကမၤနၢၤမၤဃၣ်ဒီးကဒိၣ်စိဒိၣ်ကမီၤလၢအဖီခိၣ် လၢဃုာ်ဒီးယိၤအကီၢ်ခဲလၢာ်ခဲဆ့ သမၢတသ့ဘၣ် စံၣ်တပူၤဘၣ်. ဖးဖးတၢ်ကစီၣ်ခါအံၤ ကနၣ်က့ၤတသ့တဘၣ်လၢၤဘၣ် ဒီပုၢ်ဝဲၢ်နာ်က့ခီန့ၣ် လၢယတတဲခဲလၢာ်လၢအဝဲဒ်သိးအဝဲတဲဘၣ် ယမၤညီလၢတၢ်ကစီၣ်ဒီးတၢ်ပဲာ်ထံနီၤဖး ယဆိကမိၣ်ပှၤကူၣ်ဘၣ်ကူၣ်သ့လၢကီၢ်သူလ့ၤအိၣ်ဒီဒူၣ်ဒီထၢ doctor ဒီးအိၣ်တဘျုးဂၤ, ကီၢ်ခိၣ်ကီၢ်နၢ်လၢအလုၢ်ဒိၣ်ပှ့ၤဒိၣ်ဒီးအိၣ်ဒီဒူၣ်ဒီထၢ, သုးခိၣ်သုးနၢ်လၢ အအိၣ်ဒီးတၢ်သူၣ်ဒူသးဒူ အိၣ်ဒီဒူၣ်ဒီထၢ, သုးခိၣ်သုးနၢ်လၢအအိၣ်ဒီးအဝံၡၢ်လၢတၢ်ပၢတၢ်ပြးဒီး အိၣ်ဒီဒူၣ်ဒီထၢ, တဘျုးကပၤ ကနၢ်ပၢၢ်ဝဲဒၣ် တၢ်မၤတခါအံၤ အကဲဝဲဒၣ် game မ့မ့ၢ်လၢယတၢ်ပဲာ်ထံနီၤဖး ယတၢ်ဆိကမိၣ်န့ၣ် အမ့ၢ်ဝဲဒၣ် game လၢပှၤကယဲၢ်ဘျဲးဝဲကီၢ်ပယီၤတဘ့ၣ်န့ၣ် ကခွဲးဖးဝဲဒီးဃဲၢ်န့ၣ် ပှဲၤက့လဲၣ်န့ၣ် ပှၤခွဲးဖးတၢ်န့ၣ်မတၤတဂၤလီၤ. ကီၢ်အမဲရကၤတမ့ၢ်ဘၣ်, Europe တမ့ၢ်ဘၣ်, ဒီပုၢ်ဝဲၢ်နၢ်ပၢၢ်လီၤ. မ့ၢ်တဲအါဒီး ပၣ်ဃုာ်ဝဲဒၣ်ဒီး ယိၤအကီၢ်ခိၣ်ကီၢ်နၢ် ဒီးတရူးအကီၢ်ခိၣ်ကီၢ်နၢ် တၢ်ရဲၣ်တၢ်ကျဲၤတခါအံၤ အခါခါအံၤန့ၣ် မ့ၢ်တဲလိၤလိၤကီၢ်ပယီၤန့ၣ် ဒီပုၢ်ဝဲၢ်ကညီဖိသ့ၣ်ကဲထီၣ်ဝဲ cake တလိၣ်လၢ အလီၤအီၣ်လီၤအီ အဝံၣ်အဆၢဒိၣ်မးလီၤ. ဘၣ်တၢ်ကယၢကယဲအီၤဒီး တၢ်သူၣ်တၢ်သၣ်ဒီးစပံးသၣ်လၢ cake အဖီခိၣ်, ဒီးဘၣ်တၢ်ကွဲးလီၤ အမံၤလၤသၣ်ကပီၤ ပနဲတၢၣ်မတၤဒ်လဲၣ်န့ၣ် လီၤအဲၣ်လီၤကွံဒိၣ်ကတၢၢ်. မ့ၢ်သုဆိကမိၣ်ဒ်သိးယၤတဆိကမိၣ်ဘၣ်ဒီးတဲတဘၣ်ဘၣ်နီၤ, သုမ့ၢ်တဲလၢယတဲကြီတၢ်ဒီး ကမ့ၢ်ဝဲဒၣ်ဝဲယတဲကြီတၢ်န့ၣ် ဘၣ်ဆၣ်မ့ၢ်တၢ်မ့ၢ်တၢ်တီ ခိးကွၢ်သုနီၤ, ကနၣ်ပၠးကွၢ် မ့ၢ်တဲလၢကၠီဒံၣ်နိ ဟးတဲကြီတၢ်လဲၤလဲၤ တဲတမှံတဲတလီၤတၢ်လဲၤလဲၤ, အတကျၢၤတကျံၤအိၣ်ကစၢၢ်ခိၣ် အမဲာ်သူကြံၣ်ကျါအီၣ်တဘျုး အကဟဲတဲတၢ်ဂ့ၢ်ယၤနာ်အီၣ်သ့ဝဲလဲၣ်. အဝဲန့ၣ်မ့ၢ်ယတၢ်ပဲာ်ထံနီၤဖးမးနီၤ, ကနၣ်ပၠးကွၢ်သု, ကွၢ်ပၠးကွၢ်သုဆူမဲာ်ညါနီၤ, အမ့တမ့ၢ်ဒ်သိးယတဲ OK က့ၤကဒါလၢတၢ်ဆီထီၣ်ပှၤသုးဖိနီၤ, တၢ်လဲၤဖီၣ်န့ၢ်ဆူၣ်သုးဒီးမၢဝဲဒၣ်ပှၤကညီ 50 တုၤလၢ 60 မၢဟဲမၤလိတၢ် 45 သီမး ပျၢ်က့ၤက့ၤ, အဝဲန့ၣ်လၢယိၤဒိၣ်အကီၢ်စဲၣ်ဒီပုၢ်ဝဲၢ် အတမ့ၢ်လ့ၣ်တက့ၢ်ဘၣ်, တမ့ၢ်ဘၣ်. အမ့ၢ်ဝဲတၢ်ရဲၣ်တၢ်ကျဲၤတခါ လၢမတၤတဂၤလၢဒ်တယာ်တဘၣ်ဘၣ်မး, ဖဲလဲၣ်တပၤလၢတသ့ၣ်ညါဘၣ်, အစးထီၣ်သးအခီၣ်ထံးလၢ ဝၣ်ဂီၤ ဝါဒဲၣ် ယိၤကိးဝဲ, နီၢ်ခါအံၤဟဲတုၤလၢယိၤဒိၣ်ကီၢ်စဲၣ်လံဒီး မတၤတဂၤတၢ်ရဲၣ်တၢ်ကျဲၤလီၤ. KNU ဒုး အသ့ၣ်ညါဝဲဒၣ်ဃီ, မတၤတဂၤတၢ်ကူၣ် မတၤတဂၤတၢ်ရဲၣ်တၢ်ကျဲၤလဲၣ်, အိၣ်ဒၣ်မ့ၢ် online ဒီးတရူးလီၤ. တဲညီလိၤလိၤ မ့ၢ် online ဒီးတရူးလီၤ တၢ်ရဲၣ်တၢ်ကျဲၤ အဲၣ်ဒိးပၢဝဲဒၣ်ဟီၣ်ကဝီၤခဲလၢာ်ခဲဆ့ တြီလီၤဝဲအ company အတၢ်ဖိတၢ်လံၤ ကိးမံၤဒဲး ဒီးခါအံၤန့ၣ်တဲဆါဝဲ ဆီၣ်သနံးဝဲယိၤအကီၢ်သ့ၣ်တဖၣ်, ယိၤအပဒိၣ်ပပှၢ်သ့ၣ်တဖၣ်လၢတၢ် ဘၣ်ဃးလၢတၢ်လံၣ်တၢ်လီလၢ online သ့ၣ်တဖၣ် အတဲဆါတဲဆူဝဲ ပျၢ်လီၤအပှၤဟဲတယိၣ်စီ ဝံၤဘျီက့ၤဝံၤဘျီ မၤနးကီၢ်ကၠီၣ်တဲၣ် ထိတံၢ်ဝဲဒၣ် ကီၢ်ကၠီၣ်တဲၣ် ဆီၣ်တံၢ်ဝဲကီၢ်ကၠီၣ်တဲၣ် အဝဲသ့ၣ်တသ့ၣ်ညါဧါ ပှၤဂဲၤတၢ်ဂ့ၢ်တခါအံၤန့ၣ် ပှၤအဲၣ်ဒိးဒိၣ်စိဒိၣ်ကမီၤလၢ မတၤဒုအဃိလီၤ. အဲၣ်ဒိးတပြၢဒီး ဘီမုၢ်သၢဘ့ၣ်န့ၣ်ယါ, ဘီမုၢ်အဝဲခံဘ့ၣ်, ဘီမုၢ်န့ၣ်အိၣ်သၢဘ့ၣ်လီၤ. ဒိၣ်စိဒိၣ်ကမီၤန့ၣ် တနၢ်ပၢၢ်ဘၣ် တသ့ၣ်ညါဘၣ် ကညီဖိဒီး တီတီလိၤလိၤ ပသ့ၣ်ညါလံ လီၤကထုးလၢ ပယီၤအတၢ်ရဲၣ်တၢ်ကျဲၤအဖီလာ်တဂ့ၤ. တတီဂ့ၤတတီဂ့ၤ တမံၤဂ့ၤတမံၤဂ့ၤ လၢာ်ဃုာ်ဒီး NUG ယကညီဖိသ့ၣ်တဖၣ်လီၤတထုးလၢ အတၢ်ကူၣ် အတၢ်ဖးအကရၢပူၤ အထံကဲၤဒၢပူၤတဂ့ၤ, နာ်အီၤတဂ့ၤ. အဝဲသ့ၣ်တဖၣ်န့ၣ် အိၣ်ဒီးတၢ်ညိၣ်ကွၢ်စိတတီတလိၤဘၣ် အိၣ်ဒီဒူၣ်ဒီထၢ, မ့ၢ်ဆးဘၣ်လၢပယီၤသ့ၣ်တဖၣ်န့ၣ် မ့ၢ်နီၤ, မ့ၢ်တၢ်ယုၢ်မံၤပိာ်သၣ်လၢပယီၤသ့ၣ်တဖၣ်န့ၣ် သုမ့ၢ်စူၢ်မ့ၢ်နာ်ဒီး ဒီပုၢ်ဝဲၢ်ကညီဖိမ့ၢ်စူၢ်မ့ၢ်နာ်ဒီး မုၢ်စိၤခိၣ်အံၤ တၢ်ပၢၢ်ဆၢနံၣ်ပှဲၤလဲၣ်လါပှဲၤလဲၣ်ဒုး ယဆိကမိၣ်သးဒုးကသ့ၣ်ညါတၢ်ဃီဧါနီၤ, မ့ၢ်တဒိးန့ၢ် ကညီခိၣ်နၢ်သ့ၣ်တဖၣ် မ့ၢ်တန့ၢ်ဘၣ်တၢ်မၤလိဒံးဘၣ်, မ့ၢ်စူၢ်မ့ၢ်နာ် ပယီၤတၢ်ရဲၣ်တၢ်ကျဲၤဒံးဒုး တဲတသ့လၢၤဘၣ်နီၤ, နကတဲမး အောင်ဆန်းစုကြည် အမ့ၢ်ပှၤတဂၤဒီး NUG ဒ်သိး အောင်ဆန်းစုကြည် အ party အမ့ၢ်ပှၤလၢအကဒုးထီထီၣ်ဆီၣ်ထီၣ် တၢ်ပၢတၢ်ပြးလၢအအိၣ်ဒီးတၢ်သဘျ့ နာ်အီၤဘၣ်ဒး ဒီပုၢ်ဝဲၢ်ကညီဖိ, နာ်အီၤဘၣ်ဒး, မုၢ်တနံၤန့ၣ် နလဲၤကွၢ်ကွၢ်လၢအတၢ်စံၣ်စိၤတဲစိၤလၢအပၢ်စိၤ, အတၢ်အဲၣ်ပှၤကညီတၢ်တီတၢ်လိၤဒီးကညီဖိတအိၣ်နီတထံၣ်ဘၣ်, နီတထံၣ်ဘၣ်, တအိၣ်နီတထံၣ်ဘၣ်, နီၤ, အဝဲထုးဖးသး ဖဲလၢပှၤကညီဖိအိၣ်ဒီး ပတဲဒ်လဲၣ် England အစိၤန့ၣ် အဝဲသ့ၣ်လဲၤပျုးလဲၤသးအိၣ်ဒီး Japan အိၣ်ဒီးယံပူၤ, ယံပူၤ, လဲၤမၤလိထီၣ်သးပှၤတဒူၣ်န့ၣ် ပှၤဂၤ 40 ဘျဲၣ်မ့ၢ်ဆံးအါလဲၣ် ယတနီၣ်လၢၤဘၣ်နီၤ, အဃိသတးန့ၣ် မုၢ်တနံၤန့ၣ် ဟဲက့ၤဘျီ အဝဲသ့ၣ်မ့ၢ်ပှၤလၢအခိၣ်နူာ်လဲၢ် လဲၢ်လဲၢ်ဘူးဘူးဒိၣ်မး, ဘျံးကဒါတၢ်ခဲလၢာ်ခဲဆ့ ကညီဖိ တၢ်မ့ၢ်တၢ်လၢကညီဖိဘၣ်မ့ၢ် တၢ်မ့ၢ်တၢ်န့ၣ်တအိၣ်လၢၤဘၣ် လီၤမၢ်ခဲလၢာ်ခဲဆ့, ကီၤလၤဝါန့ၣ်ခိၣ်နူာ် လီၤတိၢ်ဒုးတမ့ၢ်ဘၣ်မး တၢ် ပှၤလၢအချုးဆၢချုးကတီၢ် ပတဲ နချုးဆိတဂၤန့ၣ်န့ၢ်မး ခဲလၢာ်ခဲဆ့န့ၣ် အဝဲဒၣ်န့ၣ်မ့ၢ်တၢ်လၢပှၤလံၣ်မူၤလံၣ်မၣ်အတၢ်ရဲၣ်တၢ်ကျဲၤအခိၣ်နူာ် ဒီးအိၣ်ဒီးအဆၢအတလီၢ်အပတီၢ်ခဲလၢာ်ခဲဆ့မးန့ၣ် ကီၤလၤန့ၣ်နာ်န့ၢ်ဝဲ, တၢ်လၢကီၤလၤတနာ်တၢ်ကျီဘၣ် ကီၤလၤပတဲလၢကီၤလၤဝါဘၣ် ကီၤလၤန့ၣ် ကီၤလၤအိၣ်ဒီဒူၣ်ဒီထၢ, တၢ်အုၣ်သးကဘၣ်အိၣ် တၢ်ဆၢကတီၢ်ကဘၣ်အိၣ်ဒီးတၢ်အမၤခၣ်ကဘၣ်အိၣ်ခဲလၢာ်ခဲဆ့န့ၣ်မးန့ၣ် ပှၤတဒူၣ်န့ၣ် တၢ်လၢ England န့ၣ် အဝဲစူၢ်အနာ်ဝဲဒၣ်တၢ်ဂ့ၢ်ဒ်န့ၣ်အဃိသတးန့ၣ် ကညီဖိခီဒီး တၢ်တီတၢ်လိၤအါတလၢ အါတုၤခါအံၤ, အဃိသတးန့ၣ် ဘၣ်တၢ်ဆီၣ်တံၢ်မၤနၢၤအီၤတုၤမုၢ်မဆါတနံၤအံၤ. ယတမ့ၢ်ပှၤကျၢပှၤကျံဘၣ်, ယမ့ၢ်ပှၤလံၤနၤဖးတိၤ ပှၤကစၢၢ်ခိၣ်ဖိလၢ အတသ့လံသ့လဲဘၣ်, ဟးခးအီၣ်ယုၢ် ဆဲးအီၣ်ထု ဒီးအီၣ်အူး, ဒီးအီၣ်ကဲ, ဒီးအီၣ်ထိၣ်, ယိယိဖိတဂၤလီၤ. တၢ်ကစီၣ်တခါအံၤလၢ สำนักข่าว ชายขอบ ကွဲးလီၤဝဲဒၣ်န့ၣ် ယဖးတထံၣ်ဃီန့ၣ် ဘၣ်ယသးတမုၢ်နီတစဲးဘၣ်. ယသ့ၣ်ညါတထံၣ်ဃီလၢ မတဂၤတၢ်ရဲၣ်တၢ်ကျဲၤတၢ်ကူၣ်တၢ်ဖးလဲၣ်. သနာ်က့ဒီး ဒီပုၢ်ဝဲၢ်လၢအကွၢ်ဘၣ်ယတၢ်ကစီၣ်ဒီးတၢ်ပဲာ်ထံနီၤဖးဒီး မ့ၢ်နၢ်ပၢၢ်အါနီၢ်န့ၢ်ယၤ ဟ့ၣ်ကူၣ်ဟ့ၣ်ဖးလၢ comment ပူၤနီၤ. စံးဘျုးသုအဒိၣ်အါတလၢတကၠီဘၣ် တတဲအါလၢၤဘၣ်နီၤ. အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ ဆူတၢ်မၤနၢၤဖီတၢၣ် ဆၢဂ့ၤသုလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.